နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး, Happy Sunday နီၤ. တနံၤညါခီဒီး ယဲယလဲၤဘါတၢ်လၢတၢ်အိၣ်ဖှိၣ်အတၢ်မၤလီၢ်တတီၤ လၢမဲၢ်လးမုၢ်, မဲၢ်လးမုၢ်ခံသဝီဖးဒိၣ်, အဃိသတးန့ၣ် ပှၤ တၢ်အိၣ်ဖှိၣ်ဖိဖဲန့ၣ်ဒီး အိၣ်ဝဲဒၣ်ကၠါကီၢ်ဒၢး သနာ်က့သ့ၣ်ဂ့ၤဒီး ပလဲၤဘါယွၤမုာ်နီၤ, ပလဲၤဘၣ်ယံာ်ယံာ်တဘျီသ့ၣ်ညါဘၣ်နီၤ, ဒိးန့ၢ်ဘၣ်တၢ်တူၢ်လိာ်ခီၣ်ဆၢလၢအဂ့ၤ, ဒီး ပကတဲဒ်လဲၣ်နီၤ တၢ်အဲၣ်ဘူၣ်အဲၣ်ဘါ တၢ်ကဟုကညီၢ် အိၣ်ဝဲဒၣ်, တၢ်စိတၢ်ကမီၤအိၣ်ဝဲဒၣ် ယပလၢၢ်ဘၣ်အီၤ ဖဲသရိာ်ဘါယွၤမဲၢ်လးမုၢ်နီၤ. ကတဲမး Happy Sunday. ဘၣ်ဆၣ်တၢ်ကစီၣ်တခါလၢယကဟဲတဲအံၤနီၤ အဝဲဒၣ်မ့ၢ်ဝဲဒၣ် ข่าวสด ပာ်လီၤဝဲဒၣ် သီ 20 လၢမဟါလံ ပာ်လီၤဝဲလၢ 4 နၣ်ရံၣ်န့ၣ်နီၤ, သနာ်က့ယဟဲက့ၤလီၤလၢဒီး အဝဲ concert ဒုးအိၣ်ဒုးအိၣ် တဂ့ၤဘၣ် တနံၤညါဃီဒုးဂ့ၤထီၣ်တစဲးဖိ, အဃိသတးန့ၣ် ကဒုးန့ၢ်ဒီပုၢ်ဝဲၢ်လၢအတၢ်ဂီၤတဘ့ၣ်နၤ ဆိကမိၣ်မ့ၢ်မတၤဒုလီၤအံၤ, အဝဲကတဲမးပှၤဖုၣ်ခီၣ်ဖိ ပှၤယ့ၤပူၤဖိအတၢ်ကူၣ်, အတၢ်ဆိကမိၣ်, ကၠီၣ်တဲၣ်ကိးဝဲ งานวิจัย ယကဖးဂ့ၤဒီပုၢ်ဝဲၢ်လၢကၠီၣ်တဲၣ်ကျိာ်ဒၣ်ဝံၤနီၤ, ไอเดียสุดล้ำ นักวิจัยญี่ปุ่น เพ้นท์วัวเป็นลายม้า ช่วยไล่แมลง คว้ารางวัลระดับโลก ပှၤ ဘုၣ်အီၣ်ဆၣ်ဖိကီၢ်ဖိ, တၢ်လၢပှၤကပၢ်ဖိ ပှၤဖုၣ်ခီၣ်ဖိန့ၣ် အခိၣ်နူာ်ဂ့ၤမး အဝဲသ့ၣ်နီၤ, လီၤဆီဒၣ်တၢ် အဝဲဃုထွဲထီၣ်တၢ်မၤထီၣ်တၢ်, အါတက့ၢ်ပှၤဘုၣ်အီၣ်တၢ်တဖၣ်န့ၣ် ကျီအီၣ်ညၣ်, ကျီဘံၣ်နုထံ, အဝဲဒၣ်န့ၣ် တဲဝဲဒၣ်အခိၣ်နူာ် ဆိကမိၣ်ထီၣ်တၢ်န့ၣ်ဖး, သ့ၣ်ညါတဲဝဲဒၣ်နီၤ လဲၤခးဝါဝဲဒၣ် အကျီအကပၤ ကျီဖးသူတဒုအကပၤန့ၣ် ကဲထီၣ်က့ၤဝဲ zebra မၤလၢ ဒ်သိးက့ၤဝဲ zebra န့ၣ် အဝဲဒၣ်န့ၣ် မၤကွၢ်ဝဲဒၣ်ဒီးအိၣ်ဒီးတၢ်ဆူးနီၣ်ကွဲးနီၣ်သး မုၢ်မုၢ်နီၢ်နီၢ်ဒီးထံၣ်ဝဲဒၣ်လၢတၢ်ဖိဃၢ်တအ့ၣ်အတၢ်ဘၣ်နၤဧၢ, တဲဝဲဒၣ် တၢ်ဖိဃၢ်တအ့ၣ်ကျီဘၣ်, ကျီအီၣ်ညၣ်အီၤကျီတဒူၣ် ဘုၣ်ဆၢကတီၢ်ဘၣ်ဒီးပှၤဒိလီၤဝဲဒၣ်ပှၤဆါဝဲအညၣ်, ပှၤတြီဃီၤဝဲဒၣ်လၢဆဲဖးဒိၣ်ပူၤ ပှၤဆှၢဝဲဟီၣ်ခိၣ်ဒီဘ့ၣ်ညါ, အဝဲဒၣ်ပှၤယ့ၤပူၤတဖုအံၤန့ၣ် ဖုၣ်ခီၣ်တဖုအံၤန့ၣ် အဝဲဒၣ်မ့ၢ်ပှၤလၢအဃုသ့ၣ်ညါတၢ်, ဒီးဘုၣ်အီၣ်ဘီအီၣ်စ့ၢ်ကီးဆၣ်ဖိကီၢ်ဖိန့ၣ်လီၤ. အဝဲဒၣ်ထံၣ်ဝဲဒၣ်ဆၣ်ဖိကီၢ်ဖိန့ၣ် အဘၣ်တူၢ်ဘၣ်တၢ်နၤဧၢ တဲဝဲဒၣ်နီၤ, ကျီဘံၣ်နုမ့ၢ်ဂ့ၤ ကျီအီၣ်ညၣ်မ့ၢ်ဂ့ၤန့ၣ် အဝဲဒၣ် မကီၢ်ဃာ် ပကတဲမးဒ်သိးလၢပဟံၣ်ပစိၤ ပကီၢ်ဃာ်သၣ်ဘုလါသ့ၣ်တဖၣ်ဖီၣ်အီၤအနၢ်တၢၢ်နၢ်ပူၤဒီးအ့ၣ်အီၤကဖိထီၣ်, ဒီးခံၣ်မတၤအ့ၣ်အီၤကဖိထီၣ်ဒီးအဝဲဒၣ် အတၢ်မၤတံာ်တာ်ဝဲဒၣ်ဘၣ်ဃးလၢတၢ်အီၣ်ဆၣ် အကံလိအကၠီၤဒ်သိးလၢ အလါပှဲၤန့ၣ် အကံလိကပှဲၤ အညၣ်ကပှဲၤ, မ့တမ့ၢ်ဘၣ်အလါပှဲၤန့ၣ် အနုထံကပှဲၤဝဲဒၣ်န့ၣ် အတၢ်လီၤစှၤ, ဘၣ်မတၤဒ်လဲၣ် တၢ်ဖိဃံဖိဃၢ်သ့ၣ်တဖၣ်အံၤ ဟဲမၤတံာ်တာ်အတၢ်အိၣ်မူလၢအီၣ်ဆၣ်ဆၢကတီၢ်, အဝဲသ့ၣ်ပျၢ်န့ၢ်ဝဲဒၣ် ကၠီၣ်တဲၣ်ကိးဝဲ ทุ่งหญ้า နီၤ, ပျၢ်န့ၢ်ဝဲဒၣ်လၢနီၣ်ပျီမုၢ်လါဟ့ဒီးသူၣ်န့ၢ်ဝဲဒုးအီၣ်ဝဲဒၣ်, ဒ်သိးလၢအဂံၢ်အဘါကဂ့ၤ ဘၣ်ဆၣ်သနာ်က့ တၢ်ဖိဃံဖိဃၢ်သ့ၣ်တဖၣ်အံၤ ဟဲဖီၣ် ဟဲအ့ၣ်ဝဲဒၣ်ကျီ, အစှၤဘျီအဝဲသ့ၣ်မၤဝဲဒၣ်ကသံၣ်ကပၤ လၢ เคมี สารเคมี နီၤ, အဝဲဒၣ်န့ၣ် တဂ့ၤစ့ၢ်ကီးဘၣ်နီၤ, လီၤဘၣ်ဒိစ့ၢ်ကီးကျီအဘီဒ်အကိပူၤ, ဒီးအညၣ်သ့ၣ်တဖၣ်န့ၣ် ကသံၣ်ကပၤသ့ၣ်တဖၣ်န့ၣ် ကအိၣ်ဝဲ, ဘၣ်ဆၣ်သနာ်က့ပှၤဖုၣ်ခီၣ်ဖိတဂၤအံၤ အဝဲအိၣ်ဒီးတၢ်ဆိကမိၣ် ဒီးကျဲလီၤဝဲဒၣ် ကသံၣ်ဝါလၢထံကျါန့ၣ် ကသံၣ်ယိယိဖိတဒူၣ်န့ၣ်ဒီး ဆွံလီၤဝဲလၢတၢ်ဒၢပူၤဒီးခးဝဲဒၣ်ကျီန့ၣ် ဒုးကဲထီၣ်ဝဲလၢအဝါ အသူဒီးပာ်ဝဲတကွဲးတကွဲးတၢ်ကျီသူနီၤ, မၤကွၢ်ပၠးဒီးဝဲဒၣ်န့ၣ်တမ့ၢ်တဘျီဘၣ်, တုၤဒၣ်လဲာ်ထံၣ်ဝဲလၢ အကဲထီၣ်ဝဲဒၣ်တၢ်ဒီသဒၢဝဲဒၣ်တၢ်ဃူတၢ်ဃါပစိၤပကီၢ်ဃာ်သ့ၣ်တဖၣ် ဒီးခံၣ်သ့ၣ်တဖၣ်လၢကအ့ၣ်ကျီန့ၣ် န့ၢ်ဝဲဒၣ်, အဃိသတးလၢတၢ်န့ၣ်အဃိအတၢ်မၤတခါအံၤ လဲၤပြၢဝဲဒၣ်လၢဟီၣ်ခိၣ်ဒီဘ့ၣ်န့ၢ်ဝဲဒၣ် Nobel, Nobel နီၤ, ကၠီၣ်တဲၣ်ကိးဝဲ รางวัลระดับโลก รางวัลโนเบล ကၠီၣ်တဲၣ်ကိးဝဲနီၤ, မ့မ့ၢ်လၢ Nobel ခီဒီး ပမ့ၢ်တဲလၢပနၢ်ပၢၢ်သ့ဒီး ခိၣ်ဖး Nobel န့ၣ်နီၤ, ဘၣ်ဆၣ်သနာ်က့ ခိၣ်ဖးတခါအံၤ ယုၢ်ဝဲမံၤလၢ LG Nobel နီၤ, สาขาวิชาชีววิทยา တၢ်လၢ ชีววิทยา န့ၣ် တၢ်ကူၣ်ဘၣ်ကူၣ်သ့ ဘၣ်ဃးဝဲဒၣ်လၢ တၢ်ထွဲထီၣ်သ့ၣ်တဖၣ် လၢပှၤတဃုသ့ၣ်ညါတထံၣ်ဒံးဘၣ်သ့ၣ်တဖၣ် အဝဲန့ၢ်ဝဲတနံၣ်ညါဖဲ 2025 ဒီးတၢ်ကစီၣ်န့ၣ်တဲဝဲ ဖျါမးဒ်သိးလၢလီၤနံၤလီၤ ခိၣ်ဖးတခါအံၤ, ဒီးဖျါမးဒ်သိးလၢနံၤဘၣ်ဖးလဲဝဲဒၣ်ပှၤလၢအ စးအဲၣ်အတၢ်ဃုသ့ၣ်ညါသ့ၣ်တဖၣ် ဘၣ်ဆၣ်သနာ်က့ တဲဝဲဒၣ်ပှၤအါဒံအါဂၤ ဒီးပှၤ ဘုၣ်ဆါအီၣ်ဆၣ်ဖိကီၢ်ဖိအါဒံအါဂၤန့ၣ် အဝဲဝါတနါပာ်ဃုာ် ဒီးထံၣ်ဝဲဒၣ်လၢမ့ၢ်တၢ်လၢအဂ့ၤတကဲတၢ်လီၤပျံၤဘၣ်န့ၣ်လီၤ. ကသံၣ်တခါအံၤ ကအိၣ်ဝဲန့ၢ်ဝဲဒၣ်ဖဲတနွံဒီးခံနွံ ဒီးကျီအလိၤန့ၣ် ကလီၤပိၢ်ဝဲလီၤ. တၢ်အဓိကဖးဒိၣ်န့ၣ် မ့ၢ်ဝဲဒၣ်တၢ်အဝါ တဲဝဲဒၣ်နီၤ ဟ့ၣ်တၢ်ဒိဒ်သိးကသ့ၣ်လၢအဂီၤ မ့ၢ်ဂ့ၤ, ဒီးအဂီၤပှၢ်မ့ၢ်ဂ့ၤသ့ၣ်တဖၣ်န့ၣ် တၢ်ဖိၣ်ဃံဖိဃၢ်လူၤဖီၣ်အီၤဒိၣ်, ဒီးကျီလၢအဂီၤကျီလၢအသူသ့ၣ်တဖၣ်, ဘၣ်ဆၣ်သနာ်က့ တၢ်ဃုသ့ၣ်ညါတဘျီညါအံၤ မ့ၢ်ဝဲဒၣ်တၢ်အလွဲၢ်ဝါန့ၣ် သးဘုလါမ့ၢ်ဂ့ၤ, ပစိၤမ့ၢ်ဂ့ၤ, ပကီၢ်ဃာ်မ့ၢ်ဂ့ၤ, တမၤဘူးဝဲဘၣ်နၤ, တၢ်တြီဆၢအီၤ ဘၣ်ဒီးတၢ်ဘၣ်မဲာ်တမုာ်ဘၣ် တသ့ၣ်ညါဘၣ်. ဘၣ်ဆၣ်လၢတၢ်ကွဲးနီၣ်အပူၤ တၢ်မၤကွၢ်ပူၤန့ၣ် အဝဲဒၣ်တီၣ်ထီၣ်ဝဲဒၣ်ဒီးန့ၢ်ဝဲခိၣ်ဖး LG Nobel 2025 နီၣ်ဂံၢ် 1 န့ၣ်လီၤ. ကၠီၣ်တဲၣ်ကိးဝဲဒၣ်လၢ pen, ယဆိကမိၣ် pen ဒ်ကီးလီၤဝဲကျိာ်, pen စံးတၢ်န့ၣ်ခးမး, ဒီးတဲဝဲ မၤစၢၤဝဲဒၣ်ဒီသဒၢဝဲဒၣ်တၢ်ဖိၣ်ဃံဖိဃၢ်မုၣ်ကီၢ်ဃာ်ဒီး သးဘုလါသ့ၣ်တဖၣ်န့ၣ် န့ၢ်ဝဲမျးကယၤ 50, တၢ်ခါအံၤဒုးပသ့ၣ်ညါဘၣ်က့လီၤနီၤ. အခီပညီဆွံလီၤဝဲဒၣ်ကသံၣ်ဒၢဖးဒိၣ်ပူၤကျဲဝဲဒၣ်ကသံၣ်ထံန့ၣ်ဒီး ခးဝဲဒၣ်အကျီပနၢ်ဖဲတၢ်ဒိလၢအဘုၣ်ဝဲနီၤ, အသိအမဲာ်တလဲၤ မ့ၢ်သူန့ၣ်ခးဝါဝဲ, ဒီးတၢ်ဝါတမံၤန့ၣ် မ့ၢ်တၢ်ဒီသဒၢဝဲဒၣ်တၢ်ဖိၣ်ဃံဖိဃၢ်န့ၣ်ဂ့ၤဒိၣ်မးအဃိသတးန့ၣ် အဝဲမံၤပိၢ်သၣ်တုၤဝဲဒၣ်လၢဟီၣ်ခိၣ်ဒီတဘ့ၣ်ညါ န့ၢ်ဝဲဒၣ် LG Nobel နီၣ်ဂံၢ် 1 န့ၣ်လီၤ. အဝဲတၢ်တခါအံၤန့ၣ် တဲဝဲဒၣ် ပကွၢ်က့ၤတၢ်အသူၣ်အသၣ်လၢအကဲထီၣ်လၢသးမၤကွၢ်တၢ်တခါအံၤနီၤ, လၢ farm ကိးဝဲဒၣ်နီၤ, farm စံးတၢ်န့ၣ် တၢ်ဘုၣ်ဆၣ်ဖိကီၢ်ဖိအလီၢ်လၢအဝဲသ့ၣ်န့ၣ် တကဘုးဘၣ်နီၤ, ပှၤဘုၣ်တၢ်လၢကီၢ်ချၢန့ၣ် တဒ်သိးလၢပှၤပျၢ်ကျီပျၢ်ပနၢ်လၢခိးဘ့ၣ်ပူၤတမ့ၢ်ဘၣ်. အဝဲသ့ၣ်ဘုၣ်ဃာ်ဝဲဒၣ်ဒီး train ဝဲဒၣ် အညၣ်အကၠီၤန့ၣ် 3 လါကဘၣ်ဃၢတမီၢ်န့ၣ် 6 လါကဘၣ်ဃၢတမီၢ်န့ၣ် ဒီးဆၢကတီၢ်ဘၣ်ကဘၣ်တြီဃီၤဝဲဒၣ်လၢ အဝဲဒၣ် market အပူၤ ကဘၣ်ဆှၢဃီၤဝဲလၢတၢ်မၤသံအလီၢ်ဒီး ကကဲထီၣ်ဝဲအညၣ်သ့ၣ်တဖၣ်ကလဲၤဝဲလၢဟီၣ်ခိၣ်ဒီဘ့ၣ်ညါ. အဃိသတးန့ၣ် တဲဝဲဒၣ်ကသံၣ်တခါအံၤန့ၣ် အဝဲဒၣ်တထီဒါဝဲဒၣ်န့ဆၢၣ်တၢ်ဘၣ်တ့ဒီးကလံၤကလီဘၣ်. မ့ၢ်တၢ်လၢအဂ့ၤလီၤ အစုၣ်အပျၢ်တအိၣ်ဘၣ် တဲဝဲဒၣ်နီၤ. ဒီး ဒီသဒၢဝဲ တၢ်ဖိၣ်ဃံဖိဃၢ်လၢအကဟဲအ့ၣ်ဝဲဒၣ်ကျီ ကစူဝဲဒၣ်ကျီအသွံၣ်ဒီးကမၤတံာ်တာ်ဝဲကျီဖဲအအီၣ်ဆၣ်အခါ, ဒီးမ့မ့ၢ်လၢမုၣ်ကီၢ်ဃာ်ဒီးမုၢ်ကၠိဒီးထံၣ်သ့ၣ်တဖၣ်မ့ၢ်မၤတံာ်တာ်န့ၣ် အဝဲအီၣ်ဆၣ်န့ၣ် အတၢ်သူၣ်မံသးမုာ်တအိၣ်ဘၣ် ကၠီၣ်တဲၣ်ကိးဝဲဒၣ်လၢ clear နီၤ, အိၣ်ဒီးသးလၢ အသးအ့ၣ်န့ၣ် ပတဲနၤနီၤ အီၣ်ဆၣ်တဝံၣ်ဘၣ်န့ၣ် ဒီးအနုၢ်ထံမ့ၢ်ဂ့ၤ အညၣ်မ့ၢ်ဂ့ၤ အကၠီၤန့ၣ် လီၤဝဲဒၣ်ယိဝဲဒၣ်. မ့မ့ၢ်တခီဖဲတၢ်မၤကွၢ်တခါအံၤန့ၣ် တုၤလၢအပာ်ဖျါထီၣ်ဝဲတဘျီန့ၣ်နီၤ, ပှၤတဂၤအံၤဒိးန့ၢ်ဝဲဒၣ်ခိၣ်ဖး Nobel လၢဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်ဝဲတၢ်လၢညီညီဖိတခါ လၢပှၤတဆိကမိၣ်ဘၣ် ပှၤဆိကမိၣ်ဝဲတထီၣ်ဘၣ်အါဂၤ, ဒီးအဝဲဒိးန့ၢ်ဝဲဒၣ်ခိၣ်ဖးနီၣ်ဂံၢ် 1 န့ၣ်လီၤ. အဃိသတးန့ၣ် တဲဝဲဒၣ် တၢ်တခါအံၤ ကဘၣ်ခါထီၣ်ဒီးအခီၣ်ခါဆူညါဒံးလၢ ဘၣ်ဃးလၢတၢ်မၤကွၢ် အခါအံၤန့ၣ် န့ၢ်ခံနွံလီၤ. ခံနွံဒီး ကသံၣ်သ့ၣ်တဖၣ်န့ၣ် ကလီၤပိၢ်ဝဲဒၣ်လၢဆၣ်ဖိကီၢ်ဖိအလိၤ ဘၣ်ဆၣ်သနာ်က့ ကဘၣ်ဃုဝဲဒၣ်တၢ်လၢ အကျၢၤနီၣ်မ့ၢ်အံၤဒံး တဘၣ် အခီပညီတဘၣ်ခးတလီၢ်လီၢ်တဂ့ၤ, တဘၣ်ခးကွံာ်လ့ နကျီဒ်သိးလၢကကဲထီၣ် zebra တလီၢ်လီၢ်တဂ့ၤ ဒီလါကျၢၤ တလါတဘျီ သၢလါတဘျီ မ့ၢ်သ့န့ၣ် အဝဲကမ့ၢ်ဝဲဒၣ်တၢ်အဂ့ၤန့ၣ်လီၤ. Pen တဲဝဲဒၣ်သူတၢ်ကတိၤ pen ဝဲဒၣ်လၢတၢ်အဝါန့ၣ် ဒီသဒၢဒီးမၤကွံာ်လ့ဒီး မၤတမုာ်ဝဲဒၣ် တၢ်ဖိၣ်ဃံဖိဃၢ်အမဲာ်သၣ်ဘၣ် လၢကလဲၤအ့ၣ်ကျီန့ၣ် အခီပညီ ကၠီၤစုၤဝဲဒၣ်န့ၣ်လီၤ. ထိၣ်သတြီၤဝဲဒၣ်ဒီးကျီလၢ တခးဝါဝဲဘၣ်န့ၣ် ကွၢ်ဒီးထံဒီးသိန့ၣ်လီၤ. အဝဲအံၤပှၤက့ၤယ့ၤပူၤ ပှၤဖုၣ်ခီၣ်အတၢ်ကူၣ်နီၤ. ဒီးအခီၣ်ထံးန့ၣ် တဲဝဲ ဟံးန့ၢ်ဝဲတၢ်အဒိအတဲာ်လၢ Hungary, Spain, Switzerland နီၤ လၢတၢ်အဒိတခါအံၤန့ၣ် ထံၣ်န့ၢ်ဝဲဒီးဟဲက့ၤစးထီၣ်မၤဝဲလၢကပၤ ဘၣ်ဃးလၢကျီအီၣ်ညၣ်ဒီးကျီဘံးနုသ့ၣ်တဖၣ်န့ၣ် ဒီးကဲထီၣ်ဝဲဒၣ် တၢ်မၤတခါလၢအမံၤဟူသၣ်ပိၢ်ဝဲလၢဟီၣ်ခိၣ်ဒီတဘ့ၣ်ညါန့ၣ်လီၤ. တၢ်ကစီၣ်ဒုးတဲဝဲပှဲၤအံၤလီၤ. ပှၤအါဂၤဒီးတၢ်ကူၣ်အါမံၤ, တၢ်မၤတကဲးဖိလီၤ. တုၤလၢပှၤမၤပှၤအိၣ်ဒီးတၢ်ဆူးနီၣ်ကွဲးနီၣ်တဘျီဃီဃီန့ၣ် ကဲထီၣ်ဝဲတၢ်ဖးဒိၣ်မံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်ညါ. ယတဲတဘျုးဘျီလံ ကညီဖိန့ၣ် အတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်, အတၢ်မၤဂ့ၤသ့ၣ်တဖၣ်အိၣ်ဒီဒူၣ်, ခီဖျိလၢတၢ်ဆူးနီၣ်ကွဲးနီၣ်လီၤတံၢ်လီၤဆဲးဒီးတၢ် ကၠီၣ်တဲၣ်ကိးဝဲ นำเสนอ present, တၢ် present န့ၣ် တစဲးဖိန့ၣ် present မ့ၢ်သ့န့ၣ် အလုၢ်အပှ့ၤန့ၣ် ကအါထီၣ်ဝဲဒၣ်, အပတီၢ်န့ၣ်ကထီထီၣ်ဝဲဒၣ်န့ၣ်လီၤ. နီၢ်ကီၢ်ကညီဖိ လၢဟီၣ်ခိၣ်ဒီဘ့ၣ်ညါ တလီၤတထုးလၢကလုၢ်ကါဃၢၤအဖီလာ်နီတဂၤဘၣ်. ခီဖျိတၢ်အလိၣ်ဒိၣ်မ့ၢ်ဝဲဒၣ် present ဒီးတၢ်ဆူးနီၣ်ကွဲးနီၣ် တၢ်မၤနီၣ်တၢ်မၤကွၢ်သ့ၣ်တဖၣ် မ့ၢ်တၢ်လၢအရ့ဒိၣ်စ့ၢ်ကီး ဒီးကညီဖိသ့ၣ်တဖၣ် ပကတဲလီၤမးပစၢ်သးလဲၣ် ပတမ့ၢ်တဲဒီပုၢ်ဒီဝဲၢ်ဘၣ်. ဘၣ်တဘျီဘျီပမၤညီတၢ် ပမၤဝံၤဒီးဝံၤ ကဲထီၣ်ဒီဒူၣ် ပမၤတၢ်ဖံးတၢ်မၤလၢ ပှၤတမၤဝဲတသ့ဒံးဘၣ်သ့ၣ်တဖၣ်, သ့ၣ်ဖိဝၣ်ဖိ ပဆဲးအဒ့ဧါ ပဆဲးအယီၢ်ဧါ မတၤဒ်လဲၣ်န့ၣ် ကဲထီၣ်, ဒီးဆၣ်ဖိကီၢ်ဖိလၢပ ဘုၣ်အီၤသ့ၣ်တဖၣ်န့ၣ် ပဒုးကုာ်ထီၣ်ပသီထီၣ်သ့ဒီဒူၣ် ဘၣ်ဆၣ်နာ်က့ အလိၣ်ဒိၣ်ဝဲဒၣ်လၢပတၢ်ဆူးနီၣ်ကွဲးနီၣ်ဒီး present นำเสนอ တခါန့ၣ် တီၣ်ဖျါထီၣ်က့ၤတခါန့ၣ် ပတၢ်န့ၣ် ပတဲမးလၢကညီဖိန့ၣ် လီၤထုးနီၣ်ကလုၢ်ကါဃၢၤတစဲးဖိတၢ်ဂ့ၢ်တခါအံၤ, သနာ်က့သ့ၣ်ဂ့ၤ ကညီဖိ အတၢ်လုၢ်ဒိၣ်ပှ့ၤဒိၣ်ဒီးအတၢ်ကူၣ်ဘၣ်ကူၣ်သ့န့ၣ် မ့ၢ်ကျဲးစၢးဝဲဒၣ်နီၢ်ကီၢ်တလီၤတထုးလၢပှၤဂၤအမဲာ်ညါဘၣ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.